ကဲ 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 နံၤလၢအဂ့ၤတမူတကိး ပှၤလၢအကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး ပြး တမူတကိးသ့ၣ်တၢ်တနံၤညါ ယအိၣ်ဒီးတၢ်ကစီၣ်တခါ, တၢ်ကစီၣ်တခါအံၤန့ၣ်ဒီး ယထံၣ်လၢပှၤပာ်လီၤဝဲဒၣ်ဒီဒူၣ်ဒီထၢညါလၢမဟါလံ ဘၣ်ထွဲဘၣ်ဃးဝဲဒၣ်ဒီးလၢပှၤဝဲရူၢ်ပှၤဒိၣ်ထီၣ်သီလၢအသွံၣ်ဆူၣ်ထံဆူၣ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့မၤထီၣ်သးတကျိးပလုာ်ကျိးတဂၢၢ်ဘၣ်သ့ၣ်တဖၣ်န့ၣ်မး တၢ်ကစီၣ်န့ၣ် အခီၣ်ထံးခီၣ်ဘိန့ၣ် ကဲထီၣ်သးယကါအံၤ, ယထံၣ်လၢအသုးန့ၣ်ကွံာ်လီၤဝဲဒၣ်ယကါအံၤမး, တဲဝဲဒၣ်လၢ ပှၤဒိၣ်ထီၣ်သီအိၣ်ဝဲဒၣ်တဒူၣ်, ပှၤသ့ၣ်တဖၣ်န့ၣ် အဝဲ နီၣ်ဝဲဒၣ်စဲးကဲးန့ၣ် လၢကျဲမုၢ်လၢ်ခိၣ်န့ၣ်, တၢ်လၢကျဲန့ၣ် ပှၤတ့လီၤဝဲဒၣ်န့ၣ် ကဘၣ် ပကတဲယလဲၣ် ဘၣ်လဲၤတပၤ ဘၣ်ဟဲက့ၤတပၤ, ဘၣ်ဆၣ်သနာ်က့ ပှၤဝဲရူၢ်သ့ၣ်တဖၣ်န့ၣ်ဒုး ယိၤတဲဝဲဒၣ် ไม่ค่อยแคร์ တสนใจဒၣ်ဘၣ် အဝဲနီၣ်ဝဲဒၣ်မီၤတပူၤန့ၣ် အီၣ်ဝဲဒၣ်ကျဲခံကပၤလၢာ်လီၤ. ဒ်သိးလၢယတဲန့ၣ် ကျဲန့ၣ် ပှၤတ့လီၤဝဲဒၣ်န့ၣ် ဘၣ်လဲၤတဘိ ဘၣ်ဟဲက့ၤတဘိမ့ၢ်ဧါ, အတၢ်န့ၣ်န့ၣ် အဝဲမၤဝဲဒၣ်လၢတၢ်ခၢၣ်သးန့ၣ်လီၤ. ဒီးမီတကါန့ၣ် ဟဲလၢအလီၢ်ခံတခိၣ်, မီတကါတခိၣ်န့ၣ်ဒီး အတၢ်ဆီၣ်သီၣ်တၢ်မး ပံ ဒ်သိးလၢအတၢ်ကဃ့ဝဲဒၣ်ကျဲန့ၣ် ပျဲန့ၢ်သးကျဲတထံၣ်ယဲန့ၣ်မး မ့ၢ်ဝဲသ့ဧါ ပှၤဝဲရူၢ်သ့ၣ်တဖၣ်န့ၣ်ဒုး ယိၤတဲဝဲဒၣ် แพ้เสียงแตร ဘၣ်တူၢ်ဝဲဒၣ်တန့ၢ်ဘၣ် ဘၣ်ဃးဒီးလၢတၢ်သီၣ်တခါန့ၣ်န့ၣ်, တုၤလၢပှၤဆီၣ်သီၣ်တၢ်တံၢ်လီၤန့ၣ် အပှၤမုၣ်ကီၤလံၢ်နုာ်လီၤလၢအသးပူၤလံ, ဒီးတၢ်ကစီၣ်န့ၣ်တဲဝဲဒၣ်လၢပှၤသ့ၣ်တဖၣ်န့ၣ် အဝဲ မူၤသံး မူၤသံး တၢ်ဃိသတးဒီးန့ၣ် အတမ့ၢ်လၢပှၤကညီလၢၤဘၣ်မး အကဲထီၣ်က့ၤလၢထွံၣ်လံ, အဝဲ သးပှံၢ်ထီၣ်တၢ်န့ၣ် နီၣ်ဝဲဒၣ်မီၤတပူၤန့ၣ် ယိၤတဲဝဲဒၣ်သံခိၣ်, လဲၤနီၣ်တကြၢးဒဲဝဲဒၣ်ဒီးမီတကါတခိၣ်န့ၣ်, ဖဲလၢမီတကါလဲၤအခါဒီး အဝဲပိာ်မီတကါခိၣ်န့ၣ်ခံယဲၢ်, ဆိၣ်ပၠးဒူပၠး ထူပှ့ၤ ထူဖံးတၢ်, တၢ်ကစီၣ်တဲဝဲဒၣ် ถมน้ำลาย ထူဖံးတၢ် တုၤလၢလဲၤတုၤလၢ ไฟแดง ไฟเขียว ဘျီန့ၣ်ဒီး ပှၤဝဲရူၢ်သ့ၣ်တဖၣ်န့ၣ် စံၣ်လီၤ စံၣ်လီၤလီၤန့ၣ်န့ၣ် လဲၤဃုတၢ်အ့ၣ်လိာ်ဒီးမီတကါကစၢ်န့ၣ် ဒူဝဲဒၣ် ကိးဃါဝဲဒၣ် ဝံၤဘျီန့ၣ်ဒီး လဲၤတီၢ်ဟးဂီၤဝဲဒၣ်မီတကါတခိၣ်န့ၣ် အမဲာ်ကလၤ, တမူတကိးသ့ၣ်ဧၢ, မီတကါတခိၣ်န့ၣ် အတမ့ၢ်မီတကါယိယိဖိဘၣ်, မီတကါတခိၣ်န့ၣ် အဝဲ တၢ်ကစီၣ်န့ၣ်တဲဝဲဒၣ် ကဲဝဲဒၣ် รถเบนซ์ รถเบนซ์ တလူၢ်န့ၣ် အအိၣ်လၢကီၢ်ကၠီၣ်တဲၣ်ပူၤန့ၣ် တဂၤကီးလီၤ 100 ဘျဲၣ်လီၤ, ဒီးအယီၢ်လၢ အလါလါန့ၣ် လၢပှၤဝဲရူၢ်လဲၤမၤဟးဂီၤဝဲဒၣ်တခိၣ်န့ၣ်မး အမဲာ်ကလၤလၢကဲဝဲဒၣ် กระจกมองข้าง န့ၣ် တၢ်ကစီၣ်န့ၣ်တဲဝဲဒၣ်အိၣ် 18 ခိၣ်လီၤ လၢကီၢ်ကၠီၣ်တဲၣ်ပူၤန့ၣ် ถือว่าเป็นสินค้า limited ကဲဝဲဒၣ်တၢ်တခါလၢအ limited မး, တၢ်လၢအဝဲဒၣ် မီတကါလၢအကဲ limited ယဲန့ၣ် အပှ့ၤဒိၣ်, အပှ့ၤဒိၣ်တပှၢ်တမူတကိးသ့ၣ်, တုၤလၢနသုလဲၤမၤဟးဂီၤဝဲတၢ်ယဲန့ၣ်ဘျီဒုး အဝဲန့ၣ်ဒုးတၢ်ဒဲးဘးလီၤလၢသုလိၤလံ. ဒီးတၢ်ကစီၣ်န့ၣ်တဲဝဲဒၣ်တုၤလၢ မီတကါအမဲာ်ကလၤဟးဂီၤဘျီန့ၣ်ဒီး ကါကစၢ်န့ၣ် လဲၤတၢၢ်ဝဲဒၣ်ပၢၤကီၢ်, လဲၤတၢၢ်ပၢၤကီၢ်ဝံၤလီၤန့ၣ်ဒီး ပၢၤကီၢ်န့ၣ်မ့ၢ်လဲၤဟ့ၣ်န့ၢ်မး, တၢ်လီၢ်တၢ်ကျဲန့ၣ်ကဲထီၣ်သးပျဲၢ်တီလဲၣ် ဒီးဝဲလဲၤဟ့ၣ်န့ၢ်ဝဲဒၣ်, တုၤလၢပၢၤကီၢ်လဲၤဟံးတၢ်အုၣ်သးဝံၤလီၤန့ၣ်ဒီး ပၢၤကီၢ်န့ၣ်ကိးဝဲဒၣ် ပှၤလၢအမၤဟးဂီၤမီတကါန့ၣ်, ပှၤလၢအမၤဟးဂီၤမီတကါတဂၤန့ၣ်ဒီး ဖဲလၢအဝဲလူၤဃုတၢ်အ့ၣ်လိာ်အခါန့ၣ် နကွၢ်မဲာ်သၣ်မဲာ်နါဒုးပှၢ်လီၤပျံၤလီၤဖုးရၤမး, တုၤလၢအဝဲလဲၤကနၣ်တၢ်ကမၣ်လၢပၢၤကီၢ်အိၣ်ဘျီန့ၣ်ဒီး အမဲာ်လီၤမှဲၤဒ်သိးထွံၣ်န့ၣ်လီၤ. ဒီးတၢ်ကစီၣ်န့ၣ်တဲဝဲဒၣ်လၢမဲာ်ကလၤတခါန့ၣ်မး အလုၢ်အပှ့ၤန့ၣ် တၢ်ကစီၣ်န့ၣ်တဲဝဲဒၣ်ဘၣ်သ့ၣ်သ့ၣ်န့ၣ် ကစးထီၣ်ဝဲဒၣ်လၢ 7000 တုၤလၢ 1 ကလီၢ်ညါ, အဝဲန့ၣ်ဆွံၣ်သံတမူတကိးသ့ၣ် အဝဲန့ၣ် အပြးကါမ့ၢ်အိၣ် ဘၣ်ဆၣ်သနာ်က့ ယဆိကမိၣ်သးဒ်လဲၣ်ဂ့ၤဒ် နလဲၤမၤဟးဂီၤဝဲတၢ်လၢနဘၣ်လီၤတဲာ်ဝဲညီ, 7000 တုၤလၢ 1 ကလီၢ်, နတၢ် နမ့ၢ်အိၣ်ဃိဒိနဝံၤလီၤ. တၢ်အဝဲမၤသးဒ်သိးလၢ အဝဲအိၣ်လၢအကစၢ်ဒၢးကစၢ်လီၢ်လီၤဒီး အဝဲ လီၤဟ့လီၤဒူသးယဲန့ၣ်မး, เป็นเจ้าถิ่น ယဲန့ၣ်န့ၣ် မ့ၢ်ဝဲသ့ဧါ, အဝဲန့ၣ် အ့ၣ်ကဘၣ်လီၤလဲၤ, ကျၢၤသးဒၣ်ကတဲ တမူတကိးသ့ၣ်လဲၤလူၤကွၢ်ကွၢ် လၢတၢ်ကစီၣ်အပူၤန့ၣ်, ခဲခဲအံၤန့ၣ် တၢ်ကစီၣ်တဘျုးသန့ယါပာ်ဖျါထီၣ်ဝဲဒၣ်န့ၣ် ဘၣ်ဃးဒီးလၢပှၤဝဲရူၢ်သ့ၣ်တဖၣ်န့ၣ်န့ၣ် အတၢ်ဟူးတၢ်ဂဲၤ အတၢ်သကဲးပဝးန့ၣ်, ခဲခဲအံၤန့ၣ် မဲာ်လီၤမှဲၤလၢကၠီ, ပှၤလၢအဒူဃ့သံတဂၤန့ၣ် ဒ်သိးလၢယတဲနၤဖဲမုၢ်ကီၢ်န့ၣ် မဲာ်လီၤမှဲၤလၢကၠီ, ဒီးတကးဒံးဘၣ် အဝဲ post လီၤဝဲဒၣ်တၢ်လၢ Facebook ပူၤယဲ တမ့ၢ်လၢ Facebook ဘၣ် တၢ်န့ၣ် ယိၤတဲဝဲလၢ story နီၤ, အ Facebook န့ၣ် အမိၢ်ပှၢ်န့ၣ် ပံးဝဲဒၣ်လံ, အဝဲဒၣ်သးအုးဝဲဒၣ်လၢပှၤကဟဲဒူအီၤ, အဝဲ post လီၤဝဲဒၣ်လၢ story န့ၣ် တဲဝဲဒၣ်ပှၤလၢ အဟဲဒူသးသ့ၣ်တဖၣ်န့ၣ်မး, နသုသ့ၣ်တဖၣ်န့ၣ် သးထံၣ်လၢာ်လံ, သးကလဲၤတၢၢ်လၢပၢၤကီၢ်, ဝံၤလီၤန့ၣ် နသုသ့ၣ်တဖၣ်န့ၣ် ကဘၣ်ဟဲလီၤစၢၤသး မီတကါမ့ၢ်ကလးနီၤ, ပှၤယိၤတဲဝဲဒၣ် ยังปากดี တဆီၣ်လီၤသးဒံးဘၣ်. တမူတကိးသ့ၣ်, အဝဲန့ၣ်ဒီးမ့ၢ်ဝဲဒၣ်တၢ်သိၣ်လိတခါနီၤ, အိးထီၣ်သ့မ့ၢ်ဝံၤန့ၣ်ဒီး အိၣ်အဃဲးနီၤ ဟးဃုတၢ်အ့ၣ်လိာ်တဂ့ၤ, မ့ၢ်ဘၣ်သးအ့ၣ်လိာ်သးန့ၣ်ဒီး က့ၤထိလိာ်သးလၢသ့ၣ်ခိၣ်ဆၢၣ်လၢဒၢးလီၢ်ခံန့ၣ်, ဘၣ်လီၤကညီဒၣ်ဃီ, OK, တၢ်ဘျုး.